ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံနီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤတနံၤညါအံၤဒုန့ၣ်နီၤ ယလၢယကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤအံၤဒုန့ၣ်နီၤ ကမ့ၢ်ဝဲဒၣ်တၢ်ကစီၣ်ဒု အကအိၣ်ဝဲဒၣ်အဝဲခံပတီၢ် ဘၣ်ထွဲဘၣ်ဃးဝဲလၢတၢ်ဒုးကစီၣ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 နီၤ အဝဲဒၣ် တၢ်ဒုးလီၤခးသုးမီၤစိရိၤ တၢ်ဒုးကဲထီၣ်ဒီးသုးမီၤစိရိၤသံဝဲဒၣ်ခဲလၢာ်န့ၣ် 13 ဂၤ, ဒီးသုးမီၤစိရိၤသိလ့ၣ်န့ၣ် ဟးဂီၤဝဲဒၣ်ခဲလၢာ်ခဲဆ့န့ၣ် လွံၢ်ခိၣ်, ဒီးတၢ်ထုးစ့ၢ်ကီးမီၤစိရိၤအလ့ၣ်မ့ၣ်အူကဒီးအသီတဘျီ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢတၢ်ကဲထီၣ်သးလၢသုးက့ယဲၢ်တကပၤန့ၣ် အဝဲန့ၣ်မ့ၢ်ဝဲဒၣ် စရံဖျါကွဲးလီၤဝဲလံ ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲဝဲလံမ့ၢ်နီၤ, လၢကွဲးလီၤဝဲကအိၣ်လၢမဟါလံဘၣ်ယၤန့ၣ်မ့ၢ်နီၤ, လၢသုးခိၣ်စီၤကျၢၤဒိၣ်ပှၤကတိၤတၢ်ပၢမ့ၢ်နီၤ သုးက့ယဲၢ်တကပၤ သုးခိၣ်စီၤကျၢၤဒိၣ်တဲဖျါထီၣ်အံၤဝဲတၢ်ဂ့ၢ်တၢ်ကျိၤ, ဒီးခီဖျိလၢတၢ်လဲၤနုာ်လီၤခးမ့ၢ်ဝ့ၢ်စခါဒီး အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဟ့ၣ်လီၤအသးသမူဃုဂၤ ဘၣ်ဒိ 20 အဂ့ၢ် တၢ်ဂ့ၢ်တၢ်ကျိၤပိာ်ထွဲထီၣ်ခံန့ၣ်လီၤ. ဒီးပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢတၢတခါ, ဒီး sorry တၢ်ကစီၣ်လၢခံကတၢၢ်တခါဒ်န့ၣ် ကမ့ၢ်ဝဲဒၣ် အဝဲဆီကီၢ်စဲၣ်မ့ၢ်နီၤ လၢအအိၣ်ဆီလီၤသးလၢကီၢ်အ့ဒံယၤ ဒီးအဝဲဆီကီၢ်စဲၣ်ကီၢ်စဲၣ်ဖဲန့ၣ် သုးမီၤစိရိၤလဲၤတၢၤလီၤမ့ၣ်ပိၢ်လၢအဝဲသ့ၣ်သုးဝဲၤလီၢ်ဒီး အဝဲသ့ၣ်အပှၤစ့ၢ်ကီးသံဝဲဒၣ်ဖဲန့ၣ် ယဲၢ်ဂၤ ဘၣ်ဒိဝဲအါအါဂီၢ်ဂီၢ် တၢ်ဂ့ၢ်တၢ်ကျိၤတစဲးတက့ၢ်န့ၣ်လီၤ. ဒီးပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တခါအံၤဒုန့ၣ် အဝဲဒၣ် လၢမဟါတနံၤအံၤဒု မ့ၢ်ဖဲယလဲၤတၢ်မၤမဆါအံၤဒုန့ၣ် အဝဲန့ၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 အဝဲသုးရ့ၣ်ခံ အသုးရ့ၣ်ခိၣ်ဒု ဆှၢပာ်န့ၢ်ယၤလၢတၢ်ကလုၢ်ဒုအိၣ်မ့ၢ်နီၤ. ဒီးပက့ၤကွၢ်အံၤတနံၤညါအံၤလၢတၢ်ကွဲးအဖီခိၣ် သးနွံတၢ်စ့ၢ်ကီးကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤ, သနာ်က့န့ၣ် တၢ်ဆၢကတီၢ်န့ၣ် အဝဲမၤသးဖျဲၣ်ဆါလိာ်သးတစဲးဖိမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်န့ၣ် အတလၢတပှဲၤခဲလၢာ်ဘၣ်. ဒီးပမ့ၢ်ကွၢ်လၢသုးရ့ၣ်ခိၣ်ကစၢ်တဲဒု ဆိကမိၣ်ကလၢပှဲၤဒိၣ်မ့ၢ်နီၤ. အဃိန့ၣ် ယကတဲဒ်အဝဲတဲဝဲဒၣ်အသိး တၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့ 1 န့ၣ်လီၤ. ဒီးတၢ်ဂ့ၢ်န့ၣ်ကဲ အဝဲတနံၤညါအံၤန့ၣ် မ့ၢ်ဝဲဒၣ်လါ January အသီ 10 2023 မ့ၢ်နီၤ. ဒီးအဝဲဒၣ်တၢ်လၢကဲထီၣ်သးန့ၣ် မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူသထူၣ်ကီၢ်ရ့ၣ်မ့ၢ်နီၤ အဝဲဒၣ်ဘံလ့ကီၢ်ဆၣ်ဖဲန့ၣ်မ့ၢ်နီၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် အဝဲနီၣ်ဂံၢ် 1 နီၤ ဘံလ့ကီၢ်ဆၣ်ပူၤ လၢအမ့ၢ်ဝဲဒၣ်သုးက့ 1 အဝဲသုးဝဲၤလီၢ် ပၢဆှၢတၢ်လီၢ်ဒီးသုးရ့ၣ်ခံတၢ်ပၢဟီၣ်ကဝီၤစ့ၢ်ကီးဖဲန့ၣ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးဝဲဒၣ်လၢတၢ်ဒုးကဲထီၣ်ဝဲဒၣ်တနံၤညါအံၤန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢဒီယၤသဝီအကပၤ လၢအမ့ၢ်ဝဲဒၣ်ဝ့ၢ်တကူၣ်ဒီးမီၣ်လမၠဲၣ် သိလ့ၣ်အကျဲမုၢ်ခိၣ်ဖဲဖဲန့ၣ်န့ၣ် ဖဲလါ January အသီ 10 2023 မုၢ်ဃ့ၢ်လီၤ 2 နၣ်ရံၣ် အဆၢကတီၢ်ဖဲဖဲန့ၣ်အခါန့ၣ်နီၤ သုးမီၤစိရိၤသိလ့ၣ်ဘၣ်တၢ်ထုးဒီးမ့ၣ်ပိၢ်တၢ်ဂ့ၢ်န့ၣ်လီၤ. ခီဖျိလၢတၢ်ဂ့ၢ်သ့ၣ်တဖၣ်စးထီၣ်လၢ အဝဲဘံလ့တၢ်လီၢ်ဟီၣ်ကဝီၤသ့ၣ်တဖၣ်သုးက့ 1 န့ၣ် တၢ်ဟူးတၢ်ဂဲၤန့ၣ် တအိၣ်ဘၣ်ဖးယံၤဖိညါ တအိၣ်ဘၣ်တဘျုးနွံညါမ့ၢ်နီၤ တၢ်မ့ၢ်အိၣ်စဲးဖျါစဲးဖျါ ဘၣ်ဆၣ်သနာ်က့ ခဲခဲအံၤ တၢ်ဒုးက့ၤစးထီၣ်ကဒီးလံန့ၣ်နီၤ ဘၣ်ဃးဝဲဒၣ်လၢ KNLA သုးက့ 1 တပၤအဝဲၤလီၢ်ပှၤဘၣ်မူဘၣ်ဒါတပၤစ့ၢ်ကီးစံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးအဝဲဒၣ် ကဘၣ်ဝဲဒၣ်ဖဲလါ January အဝဲသီ 10 2023 မုၢ်ဃ့ၢ်လီၤဟါလီၤ 2 နၣ်ရံၣ်အဆၢကတီၢ်ဖဲန့ၣ်နီၤ သုးမီၤစိရိၤအသိလ့ၣ်ဘၣ်တၢ်ထုးဒီးမ့ၣ်ပိၢ်ဝံၤအလီၢ်ခံ တၢ်ဒုးက့ၤကဲထီၣ်ဝဲဒၣ် တၢ်ဒုးကဲထီၣ်ဝဲဒၣ် တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်ခံခီခံပၤလၢာ်န့ၣ်လီၤ. ဒီးလၢအမ့ၢ်ဝဲဒၣ်နီၤ တၢ်ဂ့ၢ်လၢကဲလၢအမ့ၢ်ဝဲဒၣ် KNLA သုးက့ 1 သုးရ့ၣ်ခံ ဒီး PDF ဒီး ABSDF နီၤ NLD အပှၤသ့ၣ်တဖၣ် ပာ်ဖှိၣ်ထီၣ်သးဖဲဖဲန့ၣ် ဒီးအဝဲသ့ၣ်ဒီးသိၣ်မှံၤသုး ဒီးပာ်ဃုာ်ဝဲဒၣ်ဒီးအဝဲ KNLA သုးက့ 1 အဝဲသုးလၢအဂၤစ့ၢ်ကီးဟဲပာ်ဖှိၣ်သကိးသး ဒီးဖဲန့ၣ်န့ၣ်နီၤ ဒီးခီဖျိလၢသုးမီၤစိရိၤအသိလ့ၣ်န့ၣ် အိၣ်ဝဲဒၣ်လၢ အဝဲဒၣ်သထိဝ့ၢ်မ့ၢ်နီၤ အိၣ်ဝဲလၢသထိဝ့ၢ်န့ၣ် ဟဲထီၣ်ဝဲဆူဘံလ့ ဒီးသုးမီၤစိရိၤအသိလ့ၣ်ခဲလၢာ်န့ၣ် လွံၢ်ခိၣ်မ့ၢ်နီၤ ဟဲစိာ်ဃုာ်ဝဲဒီးတၢ်အီၣ်တၢ်အီန့ၣ် သိလ့ၣ်ခံခိၣ် ဒီးပှၤလၢဒၢးဝဲသိလ့ၣ်န့ၣ် အိၣ်ဝဲဒၣ် ပာ်ဃုာ်လၢသိလ့ၣ်ပူၤန့ၣ် အနီၣ်ဂံၢ်ကအိၣ် 40 ဂၤန့ၣ် သိလ့ၣ်ခံခိၣ် ဒီးအဝဲသ့ၣ်တၢ်တီၤန့ၣ် အိၣ်ဝဲဒၣ်လၢကလဲၤထီၣ်ဝဲဒၣ်ဆူသုးက့ 6 ဒီး မ့မ့ၢ်လၢသုးတပၤန့ၣ် ကဆှၢဝဲဒၣ်လၢသုးက့ 6 ကလဲၤထီၣ်လူၤဝဲစ့ၢ်ကီး မ့မ့ၢ်လၢတၢ်အီၣ်တၢ်အီတပၤန့ၣ် ကဆှၢဝဲလၢသုးက့ 5 အဂ့ၢ်အကျိၤန့ၣ်လီၤ. ဒီးဖဲန့ၣ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ်ခံ ဒီးသုးပာ်ဖှိၣ်သိၣ်မှံၤသုးသ့ၣ်တဖၣ်နီၤ လဲၤအိၣ်သဂၢၢ်ခိးဝဲဒီးထုးဝဲဒီးမ့ၣ်ပိၢ်ဖဲန့ၣ်အဃိ ဒီးတၢ်ကဲထီၣ်သးဝဲဒၣ်န့ၣ် မ့ၢ်ဝဲဒၣ်ဖဲ ဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်အကျဲမုၢ်ခိၣ် လၢအမ့ၢ်ဝဲဒၣ်ဒီယၤ အဝဲအတၢ်လီၢ်ကပၤမ့ၢ်နီၤ ဖဲန့ၣ်မ့ၢ်နီၤ ဒီးအဝဲပသ့ၣ်ညါဘၣ်ဖဲန့ၣ် လၢအမ့ၢ်ဝဲဒၣ်အဝဲ ကိးဝဲဒၣ်လၢ မ့ၢ်ဝဲနီၤ ဒီယၤသဝီကပၤဖဲဖဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ် သုးမီၤစိရိၤဒီးအဝဲအသိလ့ၣ်န့ၣ် ခဲလၢာ်ခဲဆ့န့ၣ်နီၤ အဝဲကဲထီၣ်န့ၣ်တခိၣ် အတၢ်အီၣ်ကါန့ၣ်ကဲထီၣ်ဝဲဒၣ်တခိၣ် ဒီးမ့မ့ၢ်လၢအသိလ့ၣ်လၢအတီၢ်ဝဲညီခံအိၣ်န့ၣ် အတၢ်ဘၣ်ဒီးမ့ၣ်ပိၢ်ဒီးအတၢ်လဲၤတန့ၢ်လၢၤဘၣ် ဒီးဖဲန့ၣ်အပှၤသ့ၣ်တဖၣ်န့ၣ် စံၣ်လီၤဝဲ ဘၣ်ဒိဘၣ်ထံးအိၣ်ဝဲ ဒီးတၢ်ခးလိာ်သးကဲထီၣ်ဝဲ ဒီးအသိလ့ၣ်န့ၣ်လၢအဝဲတခိၣ်န့ၣ် ပှၤခးဟးဂီၤစ့ၢ်ကီးတၢ်အဃိဒီးသိလ့ၣ်န့ၣ်ဟးဂီၤခဲလၢာ်န့ၣ် လွံၢ်ခိၣ်မ့ၢ်နီၤ တၢ်ခးလိာ်သးကဲထီၣ်ဝဲဒၣ်ဖဲဖဲန့ၣ် ဒိၣ်ဒိၣ်မုၢ်မုၢ် ဖဲန့ၣ်အဆၢကတီၢ်ခါသုးမီၤစိရိၤအပှၤန့ၣ်နီၤ တၢ်ခးလိာ်သးကဲထီၣ်ဝဲတၢတၢတဝီ ဖဲဖဲန့ၣ်အဆၢကတီၢ်န့ၣ် သုးမီၤစိရိၤအပှၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ် သံဝဲဒၣ်ဃုဂၤမ့ၢ်နီၤ အတၢ်သံဝဲဒၣ်ဃုဂၤ ဒီးဘၣ်ဒိဝဲဒၣ်ယဲၢ်ဂၤ, ဒီးသုးမီၤစိရိၤအသုးသ့ၣ်တဖၣ်န့ၣ် ဂုၤက့ၤခံ, ဒီးက့ၤဂုၤက့ၤခံ က့ၤသုးထီၣ်က့ၤသးဆူဘံလ့တိဂ့ၤဖဲတၢ်လီၢ်ဖဲန့ၣ် လၢသုးမီၤစိရိၤအသုးကလၢၤအိၣ်ဆီလီၤသးဖဲန့ၣ်, ဒီးဖဲအဝဲသ့ၣ်က့ၤဂုၤလီၤခံအဆၢကတီၢ်အခါန့ၣ် KNLA သုးရ့ၣ်ခံအပှၤသ့ၣ်တဖၣ် အဝဲခွဲးလီၤသးခံကရူၢ် လၢအဝဲတကရူၢ် လဲၤအိၣ်ခိးဘၣ်ဖဲန့ၣ်ဒီး ဒီးလီၤပာ်မ့ၣ်ပိၢ်ဖဲန့ၣ်အဃိ အဝဲသ့ၣ်ဟဲက့ၤဖဲန့ၣ်ဒီး ပှၤထုးဒီးမ့ၣ်ပိၢ်ဖဲန့ၣ်ဒီး အပှၤန့ၣ်သံကဒီးဝဲဒၣ်ဖဲန့ၣ်နွံဂၤ, သုးမီၤစိရိၤန့ၣ် သံကဒီးဝဲဒၣ်ဖဲန့ၣ်နွံဂၤ, ဒီးဘၣ်ဒိကဒီးဝဲဒၣ်ဖဲန့ၣ်သၢဂၤ, ခဲလၢာ်ခဲဆ့န့ၣ် သံဝဲဒၣ် 13 ဂၤ, ဒီးဖဲန့ၣ်ဝံၤထီၣ်ခံဒီး တၢ်ဒုးကဲထီၣ်ကတီၢ်အခါန့ၣ် ခီဖျိလၢ ကမျၢၢ်သိလ့ၣ်စ့ၢ်ကီးလ့ၣ်လိၤဝဲဒၣ်လၢဝ့ၢ်ပူၤလီၤမ့ၢ်နီၤ, တၢ်ဒုးန့ၣ်ကဲထီၣ်လၢဝ့ၢ်ပူၤလိၤလိၤလီၤကဲ, ဝ့ၢ်ပူၤလီၤ ခီပညီန့ၣ် အဝဲ ကဲထီၣ်လၢဝ့ၢ်ပူၤလီၤဒုးန့ၣ် ကမျၢၢ်န့ၣ် ပှၤပဲာ်ဆိတကၠိၢ်ဖိမ့ၢ်နီၤ, ပှၤပဲာ်အီၤဖဲတၢ်ဒုးကဲထီၣ်ဆၢကတီၢ်ဝံၤဒီး ဖဲလၢဟါလီၤခီ 4 နၣ်ရံၣ်အဆၢကတီၢ်န့ၣ် ပှၤဒုးလ့ၣ်လိၤအံၤကမျၢၢ်ဖဲန့ၣ်မ့ၢ်နီၤ, ဒီးဖဲကမျၢၢ်စးထီၣ်လ့ၣ်လိၤအဆၢကတီၢ်အခါန့ၣ် အဝဲ KNLA သုးရ့ၣ်ခံ သုးက့တၢသုးရ့ၣ်ခံအပှၤန့ၣ် လဲၤထုးကဒီးသုးမီၤစိရိၤ အလ့ၣ်မ့ၣ်အူလၢ အဝဲဒီးမ့ၣ်ပိၢ်ကဒီး, ဘၣ်ဆၣ်သနာ်က့ တၢ်လဲၤထုးမ့ၣ်ပိၢ်တဝီညါအံၤန့ၣ် အဝဲသုကထံၣ်မ့ၢ်နီၤ လၢယပာ်လၢယ Facebook အရ့လံပူၤန့ၣ်အိၣ်လီၤမ့ၢ်နီၤ, အဝဲဒၣ်ပှၤထုးဝဲဒၣ်မ့ၣ်ပိၢ်ဖဲန့ၣ်, ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် ပှၤတသ့ၣ်ညါလီၤတံၢ်ဒံးဘၣ်နီၤ, သနာ်က့လ့ၣ်မ့ၣ်အူလဲၤတန့ၢ်လၢၤဘၣ်, ဒီးကဘၣ်ဝဲဒၣ်ဖဲ ဟါလီၤခီ 6 နၣ်ရံၣ်ဘျဲၣ်ဖဲန့ၣ်မ့ၢ်နီၤ, 6 နၣ်ရံၣ် 7 မံးနံး 8 မံးနံးဖဲန့ၣ် ဒီးပသ့ၣ်ညါစ့ၢ်ကီးလၢ မ့မ့ၢ်လၢသုးရ့ၣ်ခိၣ်တဲဝဲလၢဟါလီၤခီ 8 နၣ်ရံၣ်ဖဲန့ၣ်မ့ၢ်နီၤ, သနာ်က့ဒီးမ့ၣ်ပိၢ်န့ၣ်ပိၢ်ဖးထီၣ်ဖဲန့ၣ် မ့ၣ်ပိၢ်ပိၢ်ထီၣ်ဖဲန့ၣ်ဒီး အဝဲလ့ၣ်မ့ၣ်အူန့ၣ် ဆိကမိၣ်ဒ်လဲၣ်တန့ၢ်လၢၤဘၣ်, သုမ့ၢ်ကွၢ်လၢ Facebook အရ့လံန့ၣ် သုကထံၣ်ဖဲန့ၣ်မ့ၢ်နီၤ, အဝဲပိၢ်ထီၣ်ဖးဒိၣ်ညါ အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ်သုးက့တၢ ဖဲမဟါကတနံၤ တၢ်ကဲထီၣ်သး လၢအဝဲဒၣ်ဘံလ့တၢ်ပၢဟီၣ်ကဝီၤဖဲန့ၣ်, ဒီးဖဲန့ၣ်ဝံၤအလီၢ်ခံဒီး အဝဲဒၣ်ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤ တကပၤန့ၣ် ခဲလၢာ်ခဲဆ့န့ၣ် သံဝဲဒၣ် 13 ဂၤ လၢအဝဲနံၤဝဲန့ၣ် ဒီးဘၣ်ဒိဝဲဒၣ် ခဲလၢာ်ခဲဆ့န့ၣ် ဘၣ်ဒိဝဲဒၣ်ခွံဂၤမ့ၢ်နီၤ, အဝဲန့ၣ် လီၤတံၢ်လီၤဆဲး သနာ်က့န့ၣ် မ့မ့ၢ်သးလံၤတၢ်ကွဲးလီၤ တဲဝဲလွံၢ်ဂၤနီၤ, သနာ်က့အီၤတၢ်ဂ့ၢ်လၢဟဲလၢ သုးရ့ၣ်ခိၣ်ပာ်ဖျါဝဲလီၤတံၢ်လီၤဆဲးဝဲန့ၣ် အဝဲဒၣ် မ့ၢ်ဝဲဒၣ်သုးရ့ၣ် သုးက့တၢ သုးရ့ၣ်ခံ သုးရ့ၣ်ခိၣ်မ့ၢ်နီၤ, အဝဲဆှၢဝဲတၢ်ဂ့ၢ်တၢ်ကျိၤဒီးပာ်ဖျါဝဲန့ၣ်အီၤန့ၣ် သံလီၤတံၢ်န့ၣ် 13 ဂၤ ဘၣ်ဒိဝဲခွံဂၤန့ၣ်လီၤ. ဒီးမ့မ့ၢ်လၢကညီသုးပာ်ဖှိၣ်တကပၤဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒီးတအိၣ်နီတဂၤဘၣ်န့ၣ် တဲဝဲဒၣ်လီၤ. ဒီးမၤန့ၢ်ဃုာ်ဒီး စုကဝဲၤပီးလီတနီၤမ့ၢ်နီၤ, ခီဖျိတၢ်ဒုးန့ၣ်ကဲထီၣ်လၢဝ့ၢ်ပူၤဖဲန့ၣ်အဃိတၢ်န့ၣ်လီၤ. ဒီးအဝဲဒၣ် အဝဲတၢ်ကစီၣ်ခံဂၤတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ခံဂၤတခါဒီး ယဆိကမိၣ်ဒီပုၢ်ဝဲၢ်တနီၤနီၤဒီးကသ့ၣ်ညါထွဲတၢ်ဂ့ၢ်ဝဲအိၣ်လံ. ဒီးပမ့ၢ်ကွၢ်လၢ စလွံဖျၢၣ်အတၢ်ကွဲးစ့ၢ်ကီးန့ၣ် ပာ်ဖျါထီၣ်ဝဲအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ဒီးတၢ်ဂ့ၢ်န့ၣ်ကဲထီၣ်ဝဲဒၣ်အသးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် မုၢ်တြီၢ်ကီၢ်ရ့ၣ် သုးက့ KNLA သုးက့နီၣ်ဂံၢ် 5 ပၢဆှၢဟီၣ်ကဝီၤ သုးမီၤစိရိၤအသုးကလၢၤလၢအမံၤဒိၣ်ကတၢၢ်တဖျၢၣ် လၢအိၣ်ဆီလီၤသးဖးယံၤ လၢအမံၤဒိၣ်ဃူသၣ်ဖျါလၢအမ့ၢ်ဝဲမဲဝ့ၤစခါန့ၣ် တဲဝဲဒၣ် ဖဲအပူၤကွံာ်လါ January ထီၣ်ဝဲဒၣ် 4 သီ 2023 အနံၤန့ၣ် အဝဲ KNLA သုးက့ 5 သုးပာ်ဖှိၣ်ဒီးသုးမုၢ်သုးသ့ၣ်တဖၣ် လဲၤနုာ်လီၤခးဝဲဖဲဂီၤဂီၤခီအဆၢကတီၢ်န့ၣ်, ဒီးပမ့ၢ်ကွၢ်မဲဝ့ၤစခါန့ၣ်အီၤဒ်န့ၣ် တၢ်လီၢ်လဲၢ်မ့ၢ်နီၤ, အိၣ်ဝဲဒၣ်လၢတတီၤလၢတတီၤလၢတတီၤဒီး ပြဲးကဲပြဲးကဲန့ၣ် ပှၤထီၣ်န့ၢ်တက့တခီတက့တခီဖဲန့ၣ်, သနာ်က့န့ၣ် အလဲၢ်ထီအဃိတၢ်ဒီး အဝဲန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲ KNLA သုးက့ 5 ပှၤကတိၤတၢ်ပၢသုးခိၣ်စီၤကျၢၤဒိၣ်စံးဘၣ်က့ၤဝဲဒၣ် တၢ်ကစီၣ်အဝဲၤကျိၤသန့သ့ၣ်တဖၣ်ဒ်အမ့ၢ်ဝဲ စလွံဖျၢၣ်တၢ်ကစီၣ်အကတိၤန့ၣ်လီၤ. ဘၣ်ဃးဒီးမဲဝ့ၤစခါန့ၣ် တဲဝဲဒၣ် KNLA သုးက့ 5 ထီၣ်မၤန့ၢ်ဝဲတဝးမ့ၢ်နီၤ, ထီၣ်ခးန့ၢ်ဝဲဒၣ်တဝးဖဲလါ January 4 သီအနံၤန့ၣ်, ထီၣ်မၤန့ၢ်ဝဲဒၣ်တဝးဒီး ဖဲန့ၣ်အဆၢကတီၢ်ခါန့ၣ် ထီၣ်မၤန့ၢ်ဝဲတဝး ခီဖျိလၢ သုးမီၤစိရိၤအသုးကလၢၤအလီၢ်တဖျၢၣ်အံၤန့ၣ် အလဲၢ်ထီဒိၣ်ဝဲအဃိ တၢ်ဒုးန့ၣ်ကဲထီၣ်ဝဲဒၣ် တၢ်ဆၢကတီၢ်သ့ၣ်တဖၣ်ယံာ်ဝဲလီၤ. ဒီးဖဲန့ၣ်အဆၢကတီၢ်အခါန့ၣ် သုးမီၤစိရိၤအကဘီယူၤန့ၣ် ဟဲခးလီၤကဒီးတၢ်မ့ၢ်နီၤ. ခီဖျိလၢသုးမီၤစိရိၤအကဘီယူၤဟဲခးလီၤကဒီးတၢ်အဃိတၢ်ဒီး ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ KNLA သုးတကပၤန့ၣ် ဘၣ်ဂုၤက့ၤအခံ, ဘၣ်ဂုၤက့ၤအခံဒီး ဘၣ်ထုးသဒၢက့ၤအသးလၢတၢ်လီၢ်တၢ်ကျဲလၢသဒၢအလီၢ်, ဒီးဖဲအဝဲသ့ၣ်ထီၣ်မၤန့ၢ်ဝဲတဝးအခါဆၢကတီၢ်န့ၣ် မၤန့ၢ်ဃုာ်ဝဲဒၣ်သုးမီၤစိရိၤ အတၢ်ပီးတၢ်လီ တၢ်စုကဝဲၤပီးလီဖးအါဖိညါမ့ၢ်နီၤ. အဝဲန့ၣ်အမ့ၢ်ဝဲဒၣ် သုးခိၣ်စီၤကျၢၤဒိၣ်ပာ်ဖျါဝဲ တၢ်မ့ၢ်အီၤဒ်နီၣ်ဂံၢ်တၢ်ဒိးအီၤဒ်န့ၣ် တပာ်ဖျါဂၢၢ်ကျၢၤဒံးဘၣ်. ဒီးဖဲသုးမီၤစိရိၤတၢ်ဟဲခးလီၤကဒီးတၢ်ဝဲအံၤန့ၣ် ခီဖျိကဘီယူၤဟဲလူၤခးတၢ်အဆၢကတီၢ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ KNLA တကပၤ ဘၣ်ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်ဖဲန့ၣ်ဃုဂၤ, ဒီးဘၣ်ဒိဝဲဒၣ်အဂၤ 20 အဂ့ၢ်န့ၣ် KNLA သုးက့ 5 ပှၤကတိၤတၢ်ပၢသုးခိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်ဒီး သုးမီၤစိရိၤဟဲခးလီၤတၢ်ဝံၤအလီၢ်ခံဒီး ခးလီၤဃုာ်ဝဲဒၣ်ဒီးဒူသဝီဟီၣ်ကဝီၤသ့ၣ်တဖၣ် လၢအအိၣ်ဆီလီၤသးဖဲမဲဝ့ၤကရူၢ်တၢ်ပၢဟီၣ်ကဝီၤတၢ်လီၢ်အါတီၤ, ဒီးပသ့ၣ်ညါဝဲမ့ၢ်ဝဲတၢ်လီၢ်တၢ်ကျဲအါမံၤ လၢအမ့ၢ်ဝဲကၠိကီၢ်တၢ်လီၢ် သီခါဖၠၣ်, ဒီးဒူဖိသဝီဖိသ့ၣ်တဖၣ်ဟံၣ်ဃီန့ၣ် သဝီဖိသီခါသ့ၣ်တဖၣ်န့ၣ် ဘၣ်သုးက့ၤအသး ဒီးဘၣ်ပာ်တ့ၢ်က့ၤဝဲတၢ်အိၣ်တၢ်ဆိးဝဲအံၤ အဝဲသယုၢ်တုၢ်န့ၣ်လီၤ. ခီပညီန့ၣ် သုးသးဘၣ်သုးသးတဲာ်တဲာ်လီၤတဝီညါဒီး အိၣ်ဘူးနီတစဲးလၢၤဘၣ် ပယီၤယါလီၤခဲလၢာ်လီၤမး သဝီပူၤတၢ်ဖၣ်န့ၣ် သီခါဖၠၣ်သီခါဖၠၣ်ဘၣ်န့ၣ် အဃိသတးဒီး ခဲလၢာ်ခဲဆ့န့ၣ် ပသ့ၣ်ညါဘၣ်ဝဲဒၣ်ဖဲလါ January ထီၣ်ဝဲ 4 သီ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 လၢအမ့ၢ်ဝဲကီၢ်သူလ့ၤသုးမုၢ်ဒိၣ်မးနီၤ အဝဲ Karen Armed Force မးနီၤ Karen Army Armed Force မးနီၤ သုးက့ 5 တကပၤ ဒီးအပှၤသ့ၣ်တဖၣ်ဒီး ဟ့ၣ်လီၤက့ၤဒီးသးသမူဖဲန့ၣ်ဃုဂၤ ဘၣ်ဒိဝဲ 20 ဂၤ, ဒီးသနာ်က့မ့မ့ၢ်လၢဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒ်န့ၣ် တၢ်ပာ်ဂၢၢ်ပာ်ကျၢၤဝဲစရီပတီၢ်တလီၤတံၢ်လီၤဆဲးဒံးဘၣ်, ဒီးတၢ်ဃုထၢဝဲဒၣ်အဖၢမုၢ်န့ၣ်လီၤန့ၣ် အဝဲဒၣ် မ့ၢ်ဝဲဒၣ်နီၤ အဝဲ KNLA သုးက့ 5 ပှၤကတိၤတၢ်ပၢ အဝဲသုးခိၣ်ဒိၣ်စီၤကျၢၤဒိၣ်စံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တခါဒ်န့ၣ် ကမ့ၢ်ဝဲဒၣ်ဒ်အံၤမ့ၢ်နီၤ, တနံၤညါဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ ခဲသ့ၣ်အတၢ်ကစီၣ်ပာ်ဖျါဝဲဒၣ်စ့ၢ်ကီးမ့ၢ်နီၤ, တၢ်ဂ့ၢ်ကဲထီၣ်သးတခါအံၤန့ၣ် ကဲထီၣ်သးလၢအမ့ၢ်ဝဲဒၣ်ဆီကီၢ်စဲၣ်ပူၤမ့ၢ်နီၤ, လၢဆီကီၢ်စဲၣ်နီၤ, ဆီဒီးဆီကီၢ်စဲၣ်န့ၣ် အိၣ်သူၣ်လီၤသးလၢကီၢ် India ကီၢ်ဆၢ လၢအမ့ၢ်ဝဲဒၣ် ကီၢ်လါဒီးကီၢ် India ကီၢ်ဆၢဖဲဖဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲ ချင်းကလုာ်ဖဲန့ၣ်မ့ၢ်နီၤ, ဒီးဆီအတၢ်ကရၢကရိလၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲ ပသ့ၣ်ညါဘၣ်ဝဲဒၣ်လၢ ဆီတၢ်ကရၢကရိတဖု လၢအမ့ၢ်ဝဲဒၣ် CNA နီၤ, အဝဲ CNA မ့ၢ်ဝဲလၢ CNF, sorry မ့ၢ်နီၤ, CNF ဒီး CNA လၢအမ့ၢ်ဝဲ Chin National Force, Chin National Army အပှၤတၢ်လီၢ်ဖဲန့ၣ် အပှၤတၢ်လီၢ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢသုးမီၤ အဝဲစိရိၤန့ၣ် ဟဲတၢၤလီၤဝဲဒၣ်အသုးဝဲၤလီၢ်ခိၣ်သ့ၣ်ဖဲန့ၣ်မး, အသ့ၣ်ဆီလီၤဝဲဒၣ်အသုးဝဲၤလီၢ်ခိၣ်သ့ၣ်ဖဲန့ၣ် သုးမီၤစိရိၤန့ၣ် ဟဲနီၣ်ဝဲကဘီယူၤလၢကီၢ် India တကပၤ ဟဲတရံးဝဲဒီး ခးလီၤဝဲမ့ၣ်ပိၢ် တၢၤလီၤဝဲမ့ၣ်ပိၢ်ဖဲန့ၣ်ယဲၢ်ဖျၢၣ်, တၢ်တၢၤလီၤမ့ၣ်ပိၢ်ဖဲန့ၣ်ယဲၢ်ဖျၢၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ချင်းအသုးသ့ၣ်တဖၣ်န့ၣ် သံဝဲဒၣ် ဆီသုးပှၤပၢၢ်ဆၢတၢ်ဖိသံဝဲဒၣ်ယဲၢ်ဂၤ, ပိာ်မုၣ်သၢဂၤဒီးပိာ်ခွါခံဂၤအဂ့ၢ်န့ၣ်လီၤ. အဝဲန့ၣ်သံဝဲဒီး တၢ်သူၣ်ထီၣ်တနီၤဟးဂီၤဝဲ, ဒီးပှၤဘၣ်ဒိဘၣ်ထံးန့ၣ် အိၣ်ဝဲဒၣ်လၢအဂၤလၢ 30 ဘျဲၣ်ဃၣ်ဃၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢအပိာ်ထွဲထီၣ်ကဒီးသးလၢသုးက့ 5 အီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ, ဒီးပသ့ၣ်ညါဘၣ်ဝဲဒၣ်ဖဲ အဝဲလၢ January အဝဲထီၣ်ဝဲဒၣ်အသီ 10 အံၤန့ၣ် သုးမီၤစိရိၤအစုဒုၣ်စုတီၤအဖီလာ်လၢအမ့ၢ်ဝဲဒၣ် BGF အပှၤသ့ၣ်တဖၣ်န့ၣ် ဆှၢအါထီၣ်အသုးဂံၢ်ဘါ, ဆှၢအါထီၣ်အသုးဂံၢ်ဘါလၢသုးက့ 5 တၢ်ပၢဟီၣ်ကဝီၤ, ဒ်သိးသုးမီၤစိရိၤသ့ၣ်တဖၣ် အဝဲသ့ၣ်ကဆှၢအါထီၣ်တၢ်အီၣ်အဂီၢ်, တၢ်အီၣ်ကဆှၢဝဲလၢတၢ်မဲာ်ညါလၢတၢ်အီၣ်လၢအသုးကလၢၤလၢဟဲဆီလီၤသးအိၣ်လီၤတဲာ်တ့ၢ်လၢသုးက့ 5 တၢ်ပၢသ့ၣ်တဖၣ်, ခီဖျိလၢအဝဲသ့ၣ်ဆှၢထီၣ်ဝဲတၢ်အီၣ်တၢ်အီ သ့ၣ်တဖၣ်အံၤလၢပာ်ပနီၣ်ဝဲလၢကဆှၢဝဲအလီၢ်အံၤန့ၣ် ဆှၢဝဲဒၣ်တတုၤနီတတီၤဒံးဘၣ်. အဝဲန့ၣ်မ့ၢ်ဝဲဒၣ်သုးခိၣ်စီၤကျၢၤဒိၣ်တဲဝဲဒၣ်န့ၣ်လီၤ. ဆှၢဝဲဒၣ်တတုၤဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢ အဝဲဒၣ်ဟဲလၢကျဲဒီးသုးက့ 1 မၤတံာ်တာ်, ဟဲလၢန့ၣ်ပာ်သုးက့ 3 မၤတံာ်တာ်, အဃိသတးဒီး အဃိသတးန့ၣ် ခဲအံၤန့ၣ် အဝဲသ့ၣ်စးထီၣ်စူးကါကဒီးဝဲဒၣ် BGF, ဒီးခဲခဲန့ၣ် အဝဲသ့ၣ်လၢကဆှၢထီၣ်ဝဲတၢ်အီၣ်တၢ်အီအဂီၢ်န့ၣ် အဝဲသ့ၣ်ဆီလီၤပာ် line က့မ့ၢ်နီၤ, ပှၤကဟံးန့ၢ်တၢ်ဘံၣ်တၢ်ဘၢအဂီၢ်န့ၣ်, ဒီးလၢ BGF လၢကဘၣ်ဟံးဝဲမူဒါန့ၣ် မ့ၢ်ဝဲဒၣ် BGF 1014, ပှၤတီခိၣ်ရိၣ်မဲတၢ်န့ၣ် ဗိုလ်မှူးချစ် အနီၢ်ကစၢ်, ဒီး BGF 1013 သုးရ့ၣ် ပှၤတီခိၣ်ရိၣ်မဲတၢ်န့ၣ် မ့ၢ်ဝဲဒၣ် ဗိုလ်လၢကၠဲ အသုးရ့ၣ်ခိၣ်ခံလၢမ့ၢ်ဝဲ ဗိုလ်ကျော်ဝေ န့ၣ်လီၤ. ဒီးမ့မ့ၢ်လၢ အဝဲသုးရ့ၣ်အဂၤတဘ့ၣ်လၢဟဲပာ်ဖှိၣ်သးဒီး BGF အသုးရ့ၣ် 1014, 1013 န့ၣ် လၢအမ့ၢ်ဝဲဒၣ် BGF 1011 အသုးရ့ၣ်စ့ၢ်ကီးပာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ ဖဲအပူၤကွံာ်တသီ ကဘၣ်ဝဲဒၣ်ဖဲလါ January တဲဝဲဒၣ်လါ January အဝဲ 6 သီ 7 သီအနံၤန့ၣ် BGF သ့ၣ်တဖၣ်န့ၣ် ဟဲဆီလီၤအသးတၢ်လီၢ်န့ၣ် မ့ၢ်ဝဲဒၣ်ဖဲ အဝဲတၢ်လီၢ်အတီၤလၢ BGF ဒီးသုးမီၤစိရိၤန့ၣ် ဟဲဆီလီၤအသးဖဲမးထီနီၤ, ကတၢၢ်တ့ၤဒီးမးထီတၢ်လီၢ်တတီၤ ဟဲဆီလီၤသးဖဲန့ၣ်ဒီဒူၣ်, ဒီးဖၣ်ပူၣ်ဒီးခီပူၤတၢ်လီၢ်စ့ၢ်ကီး အသ့ၣ်ဟဲဆီလီၤအသးဖဲန့ၣ်ဒီဒူၣ်ဒီထၢန့ၣ်လီၤ. ဟဲဆီလီၤဒ်သိးကဟံးန့ၢ်ဝဲတၢ်ဘံၣ်တၢ်ဘၢလၢ သုးမီၤစိရိၤသ့ၣ်တဖၣ်ကဆှၢအါထီၣ်ဝဲတၢ်အီၣ်တၢ်အီကန့ၢ်အဂီၢ် အဝဲသ့ၣ် BGF သုးသ့ၣ်တဖၣ်ဟဲဆှၢဝဲ, ဒီးတၢ်လီၢ်လၢအသ့ၣ်ဟဲထီၣ်ဆီလီၤသးတတုၤဘၣ်သ့ၣ်တဖၣ်လၢ အဝဲသ့ၣ်ကဘၣ်ဟဲစဲးဆူမဲာ်ညါန့ၣ် ခဲအံၤအဝဲသ့ၣ်ခးဝဲကျိဖးဒိၣ် ဒီးစၣ်ကွၢ်ဝဲဒၣ် drone ကိးမုၢ်နံၤဒဲးဃၣ်ဃၣ်န့ၣ် သုးခိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤ. ဒီးခးဝဲဒၣ် ဟးစၣ်ဝဲဒၣ် drone ဒီးဟးခးလီၤဝဲဒၣ်တၢ်လီၢ်အါတီၤအါတီၤဒ်သိးလၢအသ့ၣ်ကဟဲကန့ၢ်အဂီၢ်န့ၣ် ခးဝဲဒၣ်ကျိဖးဒိၣ် 120 မမ ဒီး 122 မမသ့ၣ်တဖၣ် ခးလီၤဝဲဒၣ်ဝးဝး ဒီးဟီၣ်ကဝီၤလၢ တီၢ်ဘၣ်ဝဲလၢကဟဲဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် သ့ၣ်ညါဘၣ်စ့ၢ်ကီးလၢ BGF လၢအဟံးဝဲတၢ်ဘံၣ်တၢ်ဘၢလၢ ရၤမတံဝ့ၢ် မၠၣ်ဝတံဝ့ၢ် ဒီးမၠၣ်ဝတံအကျဲမုၢ်ဟးထီၣ်သ့ၣ်တဖၣ်စ့ၢ်ကီး ဆှၢအါထီၣ်သုးစ့ၢ်ကီးခဲအံၤလၢသုးက့ယဲၢ်တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် လၢကတၢၢ်တ့ၤဒီးမၤထီတၢ်လီၢ်သ့ၣ်တဖၣ်အါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢတဟါညါအံၤလၢတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်တခါဒ်မ့ၢ်ဝဲဒၣ် လၢ KNLA သုးက့နီၣ်ဂံၢ် 1 ဒူသထူၣ်ကီၢ်ရ့ၣ်တကပၤ ဘံလ့ကီၢ်ဆၣ်တကပၤဒီး သုးမီၤစိရိၤဒီး KNLA သုးပာ်ဖှိၣ်တကပၤ တၢ်ဘၣ်ဂုာ်ဂုာ်တၢ်ခးလိာ်သးကဲထီၣ် ဒီးသုးမီၤစိရိၤအသိလ့ၣ်ဟးဂီၤဝဲခဲလၢာ်ခဲဆ့န့ၣ် လွံၢ်ခိၣ် အူအီၣ်ဝဲဒၣ်တခိၣ် ဒီးဘၣ်တၢ်ထုးဒီးမ့ၣ်ပိၢ်ဟးဂီၤခံခိၣ် တၢ်ခးဝဲဒၣ်တခိၣ် ဒီးသ့ၣ်ညါဘၣ်စ့ၢ်ကီးလၢလ့ၣ်မ့ၣ်အူတခိၣ် လ့ၣ်မ့ၣ်အူတဘိဟးဂီၤဝဲဒၣ်စ့ၢ်ကီးမ့ၢ်နီၤ ဘၣ်တၢ်ထုးဒီးမ့ၣ်ပိၢ်တနံၤဃီဖဲန့ၣ် ဒီးသုးမီၤစိရိၤသံဝဲ 13 ဂၤ ဘၣ်ဒိခွံဂၤ မ့မ့ၢ်လၢ သုးက့ယဲၢ်တကပၤအီၤဒ်န့ၣ် ပသ့ၣ်ညါဘၣ်ဝဲဖဲလါ January 4 သီတၢ်ဂ့ၢ်တၢ်ကျိၤ လၢသုးခိၣ်စီၤကျၢၤဒိၣ်ပာ်ဖျါဝဲအီၤဒ်န့ၣ် KNLA ဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ် ခဲလၢာ်ခဲဆ့န့ၣ် ဃုဂၤ ဘၣ်ဒိ 20 ဂၤ ဒီးမ့မ့ၢ်လၢသုးမီၤစိရိၤတကပၤဒီး တၢ်ပာ်ဂၢၢ်ပာ်ကျၢၤဝဲတသ့ဒံးဘၣ် ဒီးလၢဆီကီၢ်စဲၣ်ပူၤစ့ၢ်ကီး ဆီအဝဲၤလီၢ်ခိၣ်သ့ၣ် ဒ်သုးမီၤစိရိၤလဲၤတၢၤလီၤမ့ၣ်ပိၢ်ဖဲန့ၣ်ယဲၢ်ဖျၢၣ် သံဝဲယဲၢ်ဂၤ မုၣ်သၢဂၤခွါခံဂၤစ့ၢ်ကီး ဒီး BGF သုးသ့ၣ်တဖၣ်ဆှၢအါထီၣ်အသးလၢသုးက့ယဲၢ် လိၤလိၤဖျုးဖျုးအါအါဂီၢ်ဂီၢ်စ့ၢ်ကီးန့ၣ်လီၤ. ခဲခဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဟါညါလၢတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ယတဲအီၤမ့ၢ်တလီၤတံၢ်လီၤဆဲးဘၣ်, မ့ၢ်တလဲၤသးလၢအဂ့ၢ်ဝီဘၣ်ဒီး ဝံသးစူၤဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ခီဖျိတၢ်ဂ့ၢ်တၢ်ကစီၣ်တဖၣ်ပပာ်ဖျါန့ၣ် ခီဖျိလၢအိၣ်ရဲၣ်လီၤသးလၢ ဖံးတၢ်ကွဲးအဖီခိၣ်လံ ဒီးပှၤအါဂၤထံၣ်ထွဲလံအဃိသတးဒီး ယပာ်ဖျါလၢတၢ်ကစီၣ်လၢတဟါညါအံၤန့ၣ်လီၤ. အဝဲ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဆၢဝါသုထီဘိန့ၣ်လီၤ. သရၣ်သမါခိၣ်နၢ်လၢဟ့ၣ်စူၢ်န့ၢ်ကျဲၤပှၤကျဲလၢအဂ့ၤ ဒီးသိၣ်ဒူလၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်လၢ တၢ်သူၣ်ဒူသးဒူ ပာ်ပနီၣ်ဝဲ ဒီးပဘၣ်ပာ်ဂၢၢ်ပာ်ကျၢၤ ပာ်သူၣ်မံသးမုာ်အဝဲသ့ၣ် ဒီးပဘၣ်ပာ်ကဖၢလၢသးလၢအဝဲသ့ၣ်တၢ်ဟ့ၣ်လီၤသး ရဲၣ်ရဲၣ်ဖျုးဖျုး အိၣ်မူမ့ၢ်ဂ့ၤ လဲၤပူၤကွံာ်မ့ၢ်ဂ့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ တဟါညါအံၤ ဒီပုၢ်ဒီဝဲၢ်လၢအိၣ်လၢကီၢ်မုၢ်ထီၣ်တကပၤဒီးကမ့ၢ်ဝဲ လၢအဝဲသ့ၣ်အိၣ်ဒီးဂီၤလၢအဂ့ၤ လၢကီၢ်ယူရိၤတကပၤဒီးကမ့ၢ်ဝဲဒၣ်လၢနၤလၢအဂ့ၤ လၢပအိၣ်ဒီးကမ့ၢ်ဝဲဟါလၢအဂ့ၤမ့ၢ်နီၤ ကီၢ်မုၢ်နုာ်တကပၤလၢ USA တကပၤန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် တၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်မးန့ၣ် ကပာ်ဖျါန့ၢ်က့ၤဒီပုၢ်ဒီဝဲၢ်ခါဆူညါတပတီၢ်န့ၣ်လီၤ. တၢ်ဘျုး.